အိၣ်ဆူၣ်အိၣ်ချ့ကိးဂၤဒဲး မိၢ်ပၢ်သရၣ်သမါဒီပုၢ်ဝဲၢ် ထံၣ်လိာ်ကဒီးသးဒီးယၤလၢ Karen Knowledge Talk Channel တနံၤညါအံၤ တဟါညါအံၤ လၢအမ့ၢ်ဝဲဒၣ် လါ June 12 သီ 2024 ဟါလီၤခီ လၢယဟဲရှဲန့ၢ်ဝဲဒၣ်တၢ်ကစီၣ်ခံဘိတဘိန့ၣ်လီၤ. ဒီးတၢ်ကစီၣ်တဘိအံၤလၢယကတဲအီၤန့ၣ် ကဘၣ်ထွဲဘၣ်ဃးဝဲဒၣ်ဒီး အဝဲဒၣ်အံၣ်စရ့လးအတၢ်ကစီၣ်လိၤလိၤန့ၣ်လီၤ. လၢအံၣ်စရ့လးတၢ်ကစီၣ်တၢ်ဒုးတၢ်ယၤတၢ်ပိာ်ထွဲသ့ၣ်တဖၣ်အံၤန့ၣ်နီၤ တၢ်ဂ့ၢ်အဒ့ဖိန့ၣ် ကအိၣ်ဝဲဒၣ်တဘျုးထံၣ် လၢပကဟဲရှဲန့ၢ်လိာ်သးတဟါညါအံၤ လၢပှၤလၢအ follow ဝဲဒၣ် အံၣ်စရ့လးတၢ်ကစီၣ်တၢ်မၤသး update သးတနံၤဒီးတနံၤအဂီၢ်န့ၣ်လီၤ. Original တၢ်ကစီၣ်လၢယပာ်လၢ YouTube တၢ်ဂီၤမူဖီလာ်န့ၣ် လဲၤကွၢ်ဝဲဒၣ်သ့ ပဒုးနဲၣ်လိာ်သးတၢ်ဂီၤမူတနံၤညါအံၤ တၢ်ကစီၣ်ပာ်ဖျါဝဲဒၣ် တၢ်ဘၣ်ထွဲဘၣ်ဃးဒ်အညီနုၢ်အသိးန့ၣ်လီၤ. အဝဲ ဖဲအံၤနီၤ တမူတကိးသ့ၣ်ကွၢ်ဝဲဒၣ် အဆိကတၢၢ်န့ၣ် ပကတဲန့ၢ်လိာ်သးဆိလၢ အကဲ Hezbollah နီၤ, Hezbollah ဒီး Hezbollah အိၣ်ဝဲဒၣ် Lebanon ဒီးခးလိာ်သးဒီးအံၣ်စရ့လး တမူတကိးသ့ၣ် ဒ်သိးယတဲန့ၣ် တၢ်လၢ Hezbollah န့ၣ် မ့ၢ်ဝဲဒၣ်အဝဲပှၤ ဖီၣ်တၢ်စုတၢ်ကဝဲၤတဖုလၢအတမ့ၢ်ဝဲဒၣ် Lebanon အပဒိၣ်အသုးဘၣ်, မ့ၢ်ဝဲဒၣ်သုးတဖုလၢဂဲၤဆၢထၢၣ်ဒ်သိး Hamas အပိစၢ်န့ၣ် အိၣ်ဝဲဒၣ်ဖဲ Lebanon ကလံၤထံး ဒီးအကီၢ်ဆၢကဲဘူးလိာ်သးဒီး အံၣ်စရ့လးကလံၤစိးဖဲန့ၣ် ခးလိာ်အသးဒီယုၢ်ဒီပျဲၤ စးထီၣ်ဝဲဒၣ်လၢတၢ်ဒုးလၢ Gaza တၢ်နွံလါဃိးလါအံၤန့ၣ် အဝဲသ့ၣ်န့ၣ်ကခးလိာ်တၢ်ဒီယုၢ်ဒီးခးလီၤခးလီၤဒီးတနံၤညါအံၤန့ၣ် အဝဲခးဖးဒိၣ်ကဒီးဝဲဒၣ်အံၣ်စရ့လး ခးလီၤဝဲဒၣ်အံၣ်စရ့လးလၢမျိာ်သၣ်တစှၤန့ၢ်ဒံးဝဲဒၣ်အဖျၢၣ်တကယၤဘၣ်န့ၣ်လီၤ. ကျိဖးဒိၣ်နီၤ missile ခးလီၤဝဲဒၣ်မျိာ်သၣ်တစှၤန့ၢ်ဒံးဝဲဒၣ်အဖျၢၣ်တကယၤဘၣ်န့ၣ်လီၤ. ဒီးမျိာ်သၣ်လၢဟဲလီၤတဲာ်ဝဲဒၣ်ဆူအံၣ်စရ့လးအကီၢ်ပူၤန့ၣ် တနီၤန့ၣ် အံၣ်စရ့လး အဝဲဒၣ်အ defense ခးဟးဂီၤပိၢ်ဖးဝဲဒၣ်န့ၢ်လၢတၢ်ဘၢၣ်စၢၤ ဒီးတနီၤနီၤန့ၣ်တန့ၢ်ဘၣ်ဒီးလီၤတဲာ်ဘၣ်ဝဲဒၣ်လၢ အံၣ်စရ့လးအကီၢ်ပူၤဒီးဘၣ်ဒိဝဲဒၣ် ထံဖိကီၢ်ဖိအတၢ်လီၢ်တၢ်ကျဲဒီးတၢ်အူထီၣ်ကဲၤထီၣ်ဝဲဒၣ်အါအါဂီၢ်ဂီၢ် ဒီးဖဲဖဲန့ၣ် emergency အမနုၤအမတၤဒီးကဘၣ်လဲၤမၤစၢၤက့ၤဝဲဒၣ်ဒူဖိတဝီဖိန့ၣ်လီၤ. ဒီးဒ်န့ၣ်အသိး အဝဲဒၣ်အံၣ်စရ့လးတခီပၤနာ်က့န့ၣ် က့ၤခးခိၣ်ခံကဒါက့ၤဝဲဒၣ် Hezbollah တနံၤညါအံၤန့ၣ် သံစ့ၢ်ကီးဝဲဒၣ်သၢဂၤန့ၣ်လီၤ. လၢ Hezbollah တခီပၤန့ၣ် သံဝဲဒၣ်သၢဂၤန့ၣ်လီၤ. ဒီးမ့မ့ၢ်လၢအဝဲဒၣ် စးထီၣ်လၢအဝဲအံၣ်စရ့လးမၤတၢ်ဒုးလၢ Gaza ပူၤ ဒီး Hezbollah ခးလီၤတၢ် နၤခးလီၤသး ယၤခးလီၤသး ခးကၠိလီၤသးဒီးအံၣ်စရ့လးန့ၣ် အဝဲတၢ်ဃုလါနွံလါအံၤန့ၣ် တၢ်နွံလါဃိးလါအံၤစ့ၢ်ကီးန့ၣ် အံၣ်စရ့လးဒီး Hezbollah ခးလီၤသးန့ၣ် တၢ်ကစီၣ်ပာ်ဖျါဝဲဒၣ်လၢ Hezbollah န့ၣ် သံဝဲဒၣ် တစှၤန့ၢ်ဒံးဝဲဒၣ်320ဂၤဘၣ်န့ၣ်လီၤ. လၢ Hezbollah တခီပၤနီၤ ဒီးတၢ်320အဂၤန့ၣ် ပၣ်ဃုာ်ဝဲဒၣ်ဒီးအဝဲဒၣ် Hezbollah အတၢ်မဲာ်ချံ လၢအလဲၤမၤဝဲဒၣ်တၢ်ဒုးလၢတၢ်ဒုးပျီပူၤ ခီပညီအိၣ်ဝဲဒၣ်လၢ front line နီၤ ခးဃီၤဒၣ်အိၣ်ဝဲဒၣ်လၢပှၤကျါမ့ၢ်နီၤ လၢပှၤလၢအခးလီၤတၢ်ဆူအံၣ်စရ့လးအကျါန့ၣ်န့ၣ်နီၤ အဂၤတကယၤန့ၣ် မ့ၢ်ဝဲဒၣ် Hezbollah တၢ်မဲာ်ချံန့ၣ်လီၤ. တဲဝဲဒၣ်ကဲန့ၣ် ဒီးထံဖိကီၢ်ဖိတနီၤစ့ၢ်ကီးစှၤဂၤသံဝဲဒၣ်န့ၣ်လီၤ. ဒီးမ့မ့ၢ်လၢအဝဲဒၣ်အံၣ်စရ့လးတခီပၤန့ၣ် စးထီၣ်လၢခးလီၤသးဒီး Hezbollah တဃဲၤတဃဲၤဒီးတၢ်ဒုးလၢ Gaza န့ၣ် အံၣ်စရ့လးအသုးသံဝဲဒၣ်18ဂၤ ဒီးအံၣ်စရ့လးသဝီဖိသံဝဲဒၣ်အဂၤ 10 န့ၣ်လီၤ. အဃိန့ၣ်ဒီး မ့ၢ်ကွၢ်အီၤဒီး ကွၢ်ဝဲဒၣ်လၢထံလၢသိ လၢအဝဲဒၣ် လၢ Hezbollah တၢ်သံတၢ်ပှၢ်တၢ်ဘၣ်ဒိဘၣ်ထံး ဒီးအဝဲ တၢ်သံတၢ်ပှၢ်တၢ်ဘၣ်ဒိဘၣ်ထံးလၢအံၣ်စရ့လးတခီပၤမ့ၢ်နီၤ. အဃိသတးန့ၣ်ဒီး အဝဲန့ၣ်န့ၣ် လၢတၢ်ကစီၣ်ပာ်ဖျါဝဲဒၣ်ဖုၣ်ကိာ်ဖိ ဘၣ်ဃးဒီးတၢ်သဘံၣ်သဘုၣ်တၢ် တၢ်ဖ့ၣ်ဆၢလၢအံၣ်စရ့လးဒီး Hezbollah တခီပၤန့ၣ်လီၤ. ဒီးပကကွၢ်ဒံးဆူမဲာ်ညါန့ၣ် ကမၤဒံးဝဲဒၣ် စံးအါစံးအါန့ၣ်လီၤ. ဒီးအဂၤတတီၤလၢ West Bank နီၤ West Bank စ့ၢ်ကီးတနံၤညါအံၤ တၢ်ကစီၣ်ပာ်ဖျါသးတစဲးဖိ အဝဲဒၣ် အံၣ်စရ့လးဒီးပှၤ Palestine ခးလိာ်သးလၢ West Bank ပူၤန့ၣ် တနံၤညါအံၤ ပှၤကမျၢၢ်ဖိသံကဒီးဝဲဒၣ်ဃုဂၤန့ၣ်လီၤ. အဝဲန့ၣ်န့ၣ် ဒ်သိးပတဲအသိးန့ၣ်နီၤ အဝဲသ့ၣ်န့ၣ် အိၣ်ဝဲဒၣ်ဖဲ West Bank တဘ့ၣ်န့ၣ်အပူၤန့ၣ်ဒီး အ့ၣ်လိာ်သးတဘျီဘျီ ခးလိာ်သးထိလိာ်သးတဘျီန့ၣ် သံစဲးပြဲးစဲးပြဲးန့ၣ် အိၣ်ဒီးယုၢ်ကဲလီၤမ့ၢ်နီၤ အန့ၣ်တခါ ဒီးလၢအဝဲအဂၤတခါ က့ၤကဒါဝဲဒၣ်ဆူ Gaza တၢ်ဒုး ပကတဲဝဲဒၣ် Gaza တၢ်ဒုးအက့ၢ်အဂီၤတစဲးဖိ စးထီၣ်ဝဲဒၣ်လၢတၢ်ဒုးစးထီၣ်ဝဲဒၣ်တုၤလၢအဝဲခဲခဲအံၤ တၢ်ဃိးလါနုာ်လီၤဆူခွံလါအပူၤလၢ Gaza န့ၣ်နီၤ အဝဲဒၣ် UNHC ဃုထၢဝဲဒၣ်တၢ်ဂ့ၢ်တၢ်ကျိၤတခီမ့ၢ်လၢတခီမ့ၢ်နီၤ UNHC န့ၣ် အဝဲ ပာ်ထီၣ်ဝဲဒၣ်ပှၤတဖုလၢအကဘၣ် investigate ဝဲဒၣ်နီၤ စံၣ်ညီၣ်ကွီၢ်တဖုလၢအဝဲဘၣ် investigate ဝဲဒၣ်ပှၤ တၢ်ဖံးတၢ်မၤတၢ်ဒုးတၢ်ယၤလၢ Gaza အပူၤမတၤလိၣ်မတၤလိၣ်မ့ၢ်နီၤ ဒီးခီမ့ၢ်လၢခီမ့ၢ်ဒီးတၢ်ဃိးလါနုာ်လီၤဆူခွံလါအပူၤအံၤန့ၣ် ပှၤအံၣ်စရ့လးဒုးလိာ်သးဒီး Gaza န့ၣ်နီၤ တဲဝဲဒၣ် ထဲလီၤလၢပှၤ Palestine အပူၤအိၣ်ဝဲဒၣ်လၢ Gaza အပူၤန့ၣ် ကပၣ်ဃုာ်ဝဲဒၣ်ဒီးကမျၢၢ်မ့ၢ်ဂ့ၤ ကပၣ်ဃုာ်ဝဲဒၣ်ဒီး Hamas အသုးတနီၤမ့ၢ်ဂ့ၤန့ၣ် ထီၣ်ဘးဝဲဒၣ်37,600ဘျဲၣ်န့ၣ်လီၤ. 37,600ဘျဲၣ်တၢ်ဃိးလါတီၢ်ပူၤန့ၣ် မ့ၢ်တၢ်လၢအအါတလၢဝဲဒၣ်အဃိနီၤ ကဲထီၣ်က့ၤဝဲဒၣ်တၢ်လၢ အကဲဝဲလဲၣ် ကဲထီၣ်က့ၤဝဲဒၣ်တၢ်လၢ genocide မ့ၢ်နီၤ ပှၤသံအါတလၢဝဲဒၣ်လၢတၢ်ဒုးလါစှၤလါတီၢ်ပူၤအံၤအဃိသတးဒီး စှၤတစှၤယဲၢ်ဘၣ်နီၤ တၢ်ဃိးလါလံ ဖးအါလံက့ၤမ့ၢ်နီၤ အဃိဒီး ဘၣ်ဒိဘၣ်ထံးန့ၣ်နီၤ အိၣ်ဝဲဒၣ်7,000 8,000လံစ့ၢ်ကီးန့ၣ်လီၤ. အဝဲန့ၣ် မ့ၢ်တၢ်လၢအတလၢဝဲဒၣ် အခၢးမ့ၢ်တၢ်လၢအဝဲသ့ၣ်တဲဝဲဒၣ်ကဲန့ၣ်မ့ၢ်နီၤ တမ့ၢ်ယတဲဘၣ်နီၤ တၢ်ကစီၣ်တဲဝဲဒၣ် အဃိန့ၣ် UN အတၢ်ဖံးတၢ်မၤ ဒ်သိးပတဲန့ၣ် အဃိန့ၣ် UNSC န့ၣ် အဝဲတီၣ်ထီၣ်ဝဲဒၣ်အပှၤ လၢကဘၣ် investigate ဒၣ်ကဘၣ်ဃိထံဒၣ်အိၣ်တဖု ဒီးခဲခဲအံၤ ဒီးတုၤလီၤလၢခဲခဲန့ၣ် တဲဝဲဒၣ်န့ၢ်ဝဲဒၣ်တၢ်ဂ့ၢ်တၢ်ကျိၤန့ၣ်နီၤ 4,200 ဘျဲၣ်မ့ၢ်နီၤ 4,200 ဘျဲၣ်န့ၣ် လၢအဝဲသ့ၣ်ထၢဖှိၣ်ဝဲတၢ်ဂ့ၢ်တၢ်ကျိၤဒီး ထံၣ်န့ၢ်ဝဲဒၣ်သ့ၣ်တဖၣ်ခဲလၢာ်ခဲဆ့ စးထီၣ်လၢတၢ်ဒုးလၢ Gaza အပူၤန့ၣ် ဒီးတုၤလၢခဲခဲအံၤန့ၣ်ဒီး တဲဝဲဒၣ်ခံကပၤလၢာ်န့ၣ် အတၢ်ကမၣ်အိၣ်ဝဲဒၣ်န့ၣ်လီၤ. ဒီးတၢ်ဘၣ်ယိၣ်အိၣ်ဝဲဒၣ်ဒိၣ်မးလၢခံကပၤလၢာ် ခံကပၤလၢာ်စံးဒၣ်န့ၣ် အံၣ်စရ့လးမ့ၢ်ဂ့ၤ Hamas မ့ၢ်ဂ့ၤ လၢအမၤတၢ်ဒုးလၢ Gaza အပူၤခဲအံၤန့ၣ် ကလဲၤဝဲဒၣ်ဆူ criminal crime မ့ၢ်နီၤ ကကဲထီၣ်က့ၤဝဲဒၣ်လၢ ရာဇဝတ်မှု လူသတ်မှု မ့ၢ်တကးလၢၤဘၣ် ရာဇဝတ်မှု သ့ၣ်တဖၣ်န့ၣ်မ့ၢ်နီၤ ကဲထီၣ်ဝဲဒၣ်လၢ criminal crime လၢကီၢ်တဘ့ၣ်ဒီးတဘ့ၣ်အဘၢၣ်စၢၤန့ၣ်လီၤ. ပှၤမုၢ်ကွဲးလၢဒ်သိးပတဲန့ၣ်နီၤ အဝဲသ့ၣ်ပာ်ဖျါဒၣ်ပှၤသံပှၤဆါ ဒီးပှၤသံသ့ၣ်တဖၣ်န့ၣ်န့ၣ် တနီၤနီၤန့ၣ် ပကတဲဆိဝဲဒၣ်ဒ်သိးလၢအံၣ်စရ့လးတခီပၤန့ၣ် တဲဝဲဒၣ်လဲၤဒုးတၢ်န့ၣ် တဲဝဲဒၣ် ထံဖိကီၢ်ဖိ Palestine ကမျၢၢ်သ့ၣ်တဖၣ်အိၣ်ဝဲဒၣ်လၢ Gaza အပူၤန့ၣ် တဲဝဲဒၣ်ဒ်အံၤ တနီၤနီၤဒီးသံဝဲဒၣ်လၢကျိဖးဒိၣ်လီၤတဲာ်ဘျီဃီဒီးသံ တနီၤနီၤ ကလိၣ်လၢကသံန့ၣ် ဘၣ်တူၢ်မ့ၢ်ယါ တနီၤနီၤဒီးဘၣ်ပာ်တ့ၢ် အိၣ်တ့ၢ်က့ၤတခီဒ့တခီပၤမ့ၢ်ယါ တနီၤနီၤထံၣ်လၢမိၢ်ထံၣ်လၢပၢ် လၢတၢ်ဂ့ၢ်ခဲလၢာ်ခဲဆ့အဖီခိၣ်မ့ၢ်ယါ အဃိဒီးပှၤကညီတနီၤနီၤဒီးကဲထီၣ်က့ၤ trauma ပှၤတနီၤနီၤဒီးအိၣ်တ့ၢ်က့ၤဝဲဒၣ်မုၣ်ကမဲဖိဃဲလၢ တနီၤနီၤဒီးသံန့ၣ် ကဲလၢတၢ်မၤဒၢၣ်အီၤနီၤ တနီၤနီၤဒီးတၢ်မၤဆါအီၤ ဒီးတၢ်သ့ၣ်တဖၣ်န့ၣ်အဖီခိၣ်န့ၣ်မ့ၢ် တဲဝဲဒၣ်ကဲကဲန့ၣ်နီၤ တၢ်သ့ၣ်တဖၣ်န့ၣ်အဖီခိၣ်န့ၣ်ဒီးအဝဲဒၣ် ကဲဝဲဒၣ် တၢ်ဒုးလၢအလဲၤဝဲဒၣ်ဒ်သိးလၢ crime အပတီၢ်န့ၣ်လီၤ. ပှၤကညီသ့ၣ်တဖၣ်လီၤသိးလၢအလုၢ်အပှ့ၤတအိၣ်ဘၣ် တၢ်မၤဒံၣ်မၤဒၢၣ်အီၤ တၢ်မၤသံအီၤတချုးအသံဘၣ်န့ၣ် ဘၣ်တူၢ်ဘၣ်တၢ်တနီၤနီၤဒီး လီၤဒိသံဒ်သိးပတဲန့ၣ်မ့ၢ်နီၤ တချုးလၢလီၤဒိဘၣ်န့ၣ် ကဘၣ်တူၢ်ဘၣ်ဝဲ အဃိဒီးကဲဝဲဒၣ်တၢ်မၤဆါဝဲဒၣ်ရှုမဲနီၤ တဲဝဲဒၣ်သ့မးလၢမတၤဒုခွဲးယာ်မတၤဒုအကပၤလၢသ့ၣ်ညါဘၣ်နီၤ အဃိသတးန့ၣ်ဒီး တဲဝဲဒၣ်အံၣ်စရ့လးတခီပၤန့ၣ်က့န့ၣ် ထံၣ်န့ၢ်ဝဲဒၣ်လီၤတံၢ်လီၤဆဲးလၢ မၤကမၣ်ဝဲဒၣ် ပှၤဟီၣ်ခိၣ်ဖိခွဲးယာ် ပှၤဟီၣ်ခိၣ်ဖိ မၤဝဲဒၣ်တၢ်စုဆူၣ်ခီၣ်တကး ပှၤသံတမ့ၢ်သံယိယိဘၣ် သံဒ်သိးလၢ တချုးလၢသံန့ၣ် ဘၣ်တူၢ်ဘၣ်တၢ်တဘျုးမံၤမ့ၢ်ဧါ ဘၣ်ဟီၣ်ဘၣ်ယၢၤ ဘၣ်တူၢ်တၢ်ဆါ ဘၣ်တူၢ်တၢ်မဲာ်ဆှး တၢ်ကပၤပၤဖီခိၣ်န့ၣ်လီၤ တဲဝဲဒၣ်ကဲန့ၣ် အဃိန့ၣ်ဒီး ကဲဝဲဒၣ်တၢ်လၢအဘၣ်ယိၣ်လၢကဒုးကအိၣ်ထီၣ်ဝဲဒၣ်အဝဲသ့ၣ်န့ၣ်လၢ crime န့ၣ်လီၤ. ဒီးခံမံၤတမံၤဒီး အဝဲတဲစ့ၢ်ကီးဝဲဒၣ်လၢ Hamas တခီပၤ Hamas တခီပၤနာ်က့န့ၣ် တဲဝဲဒၣ်နီၤ အဝဲသ့ၣ်နာ်က့န့ၣ် တဲဝဲဒၣ်လၢအဒုးတၢ်နာ်က့န့ၣ်နီၤ လီၤဆီဒၣ်တၢ် hostage ပှၤလၢအဖီၣ်န့ၢ်ဝဲဒၣ်သ့ၣ်တဖၣ်န့ၣ် က့ၤပာ်ဝဲဒၣ်န့ၣ် တကွၢ်ထွဲဝဲဒၣ်မူနီၢ်နီၢ်ဘၣ် ဘၣ်မနုၤဃိလၢ hostage လၢတၢ်ပျဲထီၣ်ကွံာ်အီၤ ဟဲက့ၤတနီၤန့ၣ်န့ၣ်နီၤ တၢ်လဲၤ interview အီၤ တၢ်လဲၤသံကွၢ်အီၤ ဘၣ်ဃးလၢတၢ်တူၢ်ဘၣ်ခီၣ်ဘၣ်ဖဲလၢတၢ်ဖီၣ်အီၤဆၢကတီၢ်န့ၣ် မၤသးမနုၤမၤသးမတၤ တၢ်န့ၣ် ပတလိၣ်တဲလၢအဂ့ၢ်လၢၤဘၣ်နီၤ အခါန့ၣ်ဒီး အတဘၣ်လီၢ်လၢၤဘၣ်န့ၣ် လီၤတံၢ်လံ နသးမ့ၢ်ဂ့ၤ နခိၣ်နူာ်မ့ၢ်ဂ့ၤ နတၢ်အိၣ်ဆူၣ်အိၣ်ချ့ န ဖရိမုၣ် protein vitamin တအိၣ်လၢၤဘၣ်န့ၣ် ဝံၤဖဲန့ၣ်လီၤ. တၢ်န့ၣ်တလိၣ်တဲလၢအဂ့ၢ်အါလၢၤဘၣ်. အဃိန့ၣ်ဒီး တဲဝဲဒၣ်လၢ Hamas နာ်က့န့ၣ် မၤကမၣ်ဝဲဒၣ်ပှၤဟီၣ်ခိၣ်ဖိခွဲးယာ် ပှၤဟီၣ်ခိၣ်ဖိအတၢ်တူၢ်ဘၣ်ခီၣ်ဘၣ် ပှၤဟီၣ်ခိၣ်ဖိအလုၢ်အပှ့ၤတအိၣ်ဘၣ်နီၤ တပာ်လုၢ်ပာ်ပှ့ၤဒၣ်ပှၤဟီၣ်ခိၣ်ဖိဘၣ် ရှုမဲသ့ၣ်တဖၣ်န့ၣ်ဘၣ်န့ၣ်လီၤ. အဃိသတးန့ၣ်ဒီး Hamas နာ်က့န့ၣ် မၤတၢ်ကမၣ်လၢ crime စ့ၢ်ကီးန့ၣ်လီၤ. သမူသကိးသ့ၣ်ဒ်သိးပတဲန့ၣ်ဒီး အဝဲဒၣ် ဖဲန့ၣ် ပှၤတဂၤလၢအထူၣ်ဖျဲးထီၣ်ဒီးပှၤလဲၤသံကွၢ်ဝဲဒၣ်အမိၢ်အပၢ် တၢ်ကစီၣ်လဲၤသံကွၢ်န့ၣ် တဲဝဲဒၣ်လၢအဖိန့ၣ်မ့ၢ်နီၤ အိၣ်ဝဲဒၣ်ဖဲ hostage အပတီၢ်ဆၢကတီၢ်လၢတၢ်ဖီၣ်န့ၣ်နီၤ တၢ်တဒုးအီၤ တၢ်တဒုးအီၤ တၢ်ဘျဲဘျဲ ဒုးအီၣ်ဘျဲဘျဲဘၣ် ပဒိၣ်န့ၣ် ကဖီၣ်နၤကက့ၤပာ်သးကစီၤပၤဒီးမုၢ်လၢ်ရ့မ့ၢ်ဧါ. အဃိန့ၣ်ဒီး အဝဲတၢ်တဒုးအီၤ တၢ်တဒုးအီၤဘၣ်အသးနာ်က့ဒီး ကဲထီၣ်က့ၤ trauma ယ့ၤ ဘီဒုဒီးတအီၣ်ဘၣ်တၢ်ဂ့ၤဘၣ်ဒီးခဲခဲန့ၣ် ဘၣ်ဂၤဂၤန့ၣ် protein တအိၣ်လၢၤဘၣ် vitamin တအိၣ်လၢၤဘၣ်နီၤ အတခါဒီးပ automatic ပဘၣ်သ့ၣ်ညါလီၤတၢ် နအိၣ်လၢတၢ်ခံးကျါအိၣ်တၢ်ပူၤ ပှၤလဲၤပာ်နၤလၢတၢ်ကဆူးတၢ်ကတ့ၤမ့ၢ်ဧါ. အဃိန့ၣ်တၢ်လါပှ့ၤန့ၣ် မ့ၢ်တဲနမူဒံးန့ၣ် ဃးဃ့မ့ၢ်ဘၣ်ယၤယသံဖးယံာ်လံ. အဝဲန့ၣ်န့ၣ်လၢတၢ်မၤအသး အဃိန့ၣ်ဒီး ခံကပၤလၢာ်နီၤ အဃိန့ၣ် Hamas နာ်က့န့ၣ် မၤကမၣ်ဝဲဒၣ်ပှၤဟီၣ်ခိၣ်ဖိခွဲးယာ် ဒီးမၤဝဲဒၣ်တၢ်ဆူၣ်ဆူၣ်ခီၣ်တကး ဒုးတူၢ်ဘၣ်ခီၣ်ဘၣ်ဝဲဒၣ်ပှၤဟီၣ်ခိၣ်ဖိ ပှၤကညီဖိသ့ၣ်တဖၣ်န့ၣ်နီၤ မၤဘၣ်ဒိဝဲတၢ်အိၣ်မူအိၣ်ဂဲၤသ့ၣ်တဖၣ်န့ၣ်နီၤ အဃိန့ၣ် တမ့ၢ်တၢ်လၢအကြၢးဘၣ်ဘၣ်ဒီး မ့ၢ်တၢ်လၢအမၤကမၣ်ဝဲဒၣ် ကီၢ်တဘ့ၣ်တဘ့ၣ်တၢ်သိၣ်တၢ်သီ ဟီၣ်ခိၣ်အတၢ်သိၣ်တၢ်သီ ပှၤဟီၣ်ခိၣ်ဖိခွဲးယာ်တၢ်သိၣ်တၢ်သီ သ့ၣ်တဖၣ်န့ၣ်မ့ၢ်နီၤ အဃိန့ၣ် ခံကပၤလၢာ်န့ၣ် ထံၣ်န့ၢ်ဝဲဒၣ်လၢအတၢ်ကမၣ်အိၣ်န့ၣ်လီၤ. ဒီးယကနၣ်ကနၣ်တၢ်တခါအံၤဒီး ယဆိကမိၣ်နီၤ ယဆိကမိၣ်ဝဲဒၣ်ကဲလဲၣ် တၢ်လၢတၢ်ဒုးန့ၣ်မ့ၢ် နလဲၤဒုးတၢ်န့ၣ် တၢ်လၢပှၤဒုးလိာ်သးမ့ၢ် ပှၤခးလိာ်သးမ့ၢ်ဧါ လၢညါန့ၣ် ပှၤကျီသံလိာ်သး ပှၤခးသးလၢပျၢ်ခဲခဲန့ၣ် ပှၤခးလၢကဘီယူၤဧါမ့ၢ် ပှၤခးလၢ drone ဧါမ့ၢ် ပှၤခးလၢမျိာ်ဧါမ့ၢ်ဧါ ပှၤဒုးလီၤခးလၢ ARK ဧါမ့ၢ်ဧါ ခးတံၢ်တံၢ်မ့ၢ်ဧါ ကွၢ်လၢကဘၣ်ဒ်သိးပတဲန့ၣ် ကျိချံန့ၣ် ယူၤဘျီနတသ့ၣ်ညါမိၢ်အဖးလၢၤဘၣ်နီၤ ပှၤလၢနခးန့ၣ်လဲၤလီၤဝဲတယွံပှၤညီနီတဂၤဘၣ် အဃိန့ၣ်မ့ၢ်အကဘၣ်ပှၤသးပှၢ်ကဘၣ်ဖိသၣ်သ့ၣ်ညါဘၣ်မ့ၢ်နီၤ အဃိသတးန့ၣ်ဒီး ဒုၣ်ဒါအိၣ်အလီၢ်ဒီးလဲၤဖဲဖဲန့ၣ် ဒီးဒုၣ်ဒါမ့ၢ်လၢ UNHC တဲဝဲဒၣ် Hamas နာ်က့အတၢ်လိၣ်က့ၤ အဝဲဖီၣ်န့ၢ်ဝဲဒၣ် hostage သ့ၣ်တဖၣ်န့ၣ်ဒီး လဲၤပာ်ဝဲဒၣ်လၢပှၤကမျၢၢ်တီတီအကျါ အလဲၤပာ်ဒီတခူဝဲဒၣ်လၢပှၤကမျၢၢ် အဃိန့ၣ်ဒီး အံၣ်စရ့လးဒီး မ့ၢ်သးလဲၤဟံးဝဲဒၣ်ကမျၢၢ်ဒီး ကဘၣ်လဲၤ မ့ၢ်သးလဲၤဟံးက့ၤဝဲဒၣ် hostage ဒီး ကဘၣ်လဲၤခီဖျိဝဲဒၣ်ကမျၢၢ်ဒီး နကဘၣ်ခးန့ၣ် နခးဒီးကဘၣ်ဝဲဒၣ်ကမျၢၢ်န့ၣ်မ့ၢ်ဧါ အဃိသတးန့ၣ် UNHC န့ၣ်က့ၤတဲဝဲဒၣ် Hamas န့ၣ် တၢ်လိၣ်က့ၤနီၤ ဟံးထီၣ်ဝဲဒၣ် hostage သ့ၣ်တဖၣ်န့ၣ် လဲၤဒီတခူဝဲဒၣ်လၢ ကမျၢၢ်လဲၤပာ်ဝဲဒၣ်ကမျၢၢ်အိၣ်တၢ်လီၢ် ဘျီလၢန့ၣ်တဒူၣ်အီၤဒီးကဟဲဟံးက့ၤဝဲဒၣ် hostage ဒီးကဘၣ်လဲၤဒုးမ့ၢ်ဧါ ကဘၣ်ဒုးအဃိန့ၣ်ဒီး ကလိၣ်လိၣ်ကဖျိဝဲဒၣ်လၢ hostage အိၣ်န့ၣ်ဒီး ကဘၣ်ခးဝဲတဘျီဒီး ကဘၣ်ဝဲ Hamas တနီၤ ကဘၣ်ဝဲဒီးကမျၢၢ်တနီၤ ဒီးလၢအမိၢ်တဘၣ်ဒီးဘၣ်ဃုာ်ဝဲဒၣ်ဒီး hostage န့ၣ် သံအိၣ်ဝဲဒၣ်န့ၣ်လီၤ. ဖဲမဟါကအု အလဲၤထုးထီၣ်ဝဲဒၣ်အကတၢၢ်လွံၢ်ဂၤဖဲ အဝဲဒၣ် camp အဝဲဒၣ် Nuseirat န့ၣ်မ့ၢ်နီၤ အဝဲလဲၤထုးဝဲဒၣ်န့ၣ်လွံၢ်ဂၤလီၤ ပတဲဝဲဒၣ်သံဝဲဒၣ်သၢဂၤန့ၣ်မ့ၢ် hostage န့ၣ် တၢ်တဘျီန့ၣ် ထဲ Hamas Palestine ထံဖိကီၢ်ဖိန့ၣ် ဘၣ်ဒိဝဲဒၣ် 400 ဘျဲၣ်နီၤ ဘၣ်ဒိဝဲဒၣ်400 ဘျဲၣ် သံ200 ဘျဲၣ်ညါ တၢ်တဘျီန့ၣ် တဲဝဲဒၣ်ကဲန့ၣ်မ့ၢ်နီၤ ဘၣ်ဂၤတဲ တၢ်ကစီၣ်ဘၣ်ဃးတဲ 100 ဘၣ်ဂၤတဲ 200 ယသ့ၣ်ညါလၢၤဘၣ် အကတဲဝဲဒၣ်ကဲန့ၣ်မ့ၢ်နီၤ 100 200 ညါ ပှၤ Palestine ထံဖိကီၢ်ဖိဖဲလၢအံၣ်စရ့လးလဲၤထုးထီၣ်က့ၤဝဲဒၣ် hostage အကတၢၢ်လွံၢ်ဂၤဒီး ခးသံဘၣ်ဒၣ် hostage လွံၢ်ဂၤစ့ၢ်ကီး န့ၣ်န့ၣ်ဒီးလၢပှၤ Palestine ထံဖိကီၢ်ဖိဘၣ်ဒိဝဲဒၣ်ဖဲ building တခါန့ၣ် ပူၤလၢအံၣ်စရ့လးလဲၤခးဒၣ်န့ၣ်န့ၣ် ဘၣ်ဒိဝဲဒၣ်400 ဘျဲၣ်ညါစ့ၢ်ကီးနီၤ ဖးအါညါ သးပတဲန့ၣ် ဘၣ်မနုၤဃိလီၤနီၤ ခီဖျိသးလၢ Hamas န့ၣ်ဒီးလဲၤပာ်ခူသူၣ်ဝဲဒၣ် hostage သ့ၣ်တဖၣ်န့ၣ် လၢပှၤကမျၢၢ်ဖိအိၣ်တၢ်လီၢ် ပှၤကမျၢၢ်ဖိအိၣ်တၢ်တီၢ်အလီၢ် ဒ်သိးပတဲန့ၣ် နကဝဲနုာ်လီၤခးအီၤန့ၣ် နကဘၣ်တိဝဲဒၣ်ဒီးကမျၢၢ်ဖဲန့ၣ် ကဘၣ်တိဒုၣ်ဒါဖဲန့ၣ်ဒုး မ့ၢ်တသံဒိၣ်ဒုးသံဆံးဒီးမ့ၢ်ဧါ အဝဲန့ၣ်တၢ်မၤအသး အဃိသတးန့ၣ်ဒီး ပမ့ၢ်တဲဝဲဒၣ်လၢတၢ်ဒုးလံဘျီန့ၣ် တၢ်ခးလံဘျီန့ၣ် ပှၤခးလီၤပှၤသးလီၤ ပှၤခးလီၤသးဘျီန့ၣ် အဝဲဒ်သိးပတဲန့ၣ်မ့ၢ်နီၤ နကခးဝဲဒၣ်လၢတဘၣ်ဒိဝဲဒၣ် ပှၤဟီၣ်ခိၣ်ဖိခွဲးယာ်ဘၣ် နကခးဝဲဒၣ်လၢ တဘၣ်သံဝဲဒၣ်ပှၤကခူပှၤကညီလၢ innocent နီတဂၤဘၣ်န့ၣ် နခးတသ့ဘၣ် ဘၣ်မနုၤဃိလဲၣ် တမ့ၢ်လၢအဝဲသ့ၣ်လဲၤဒုးလိာ်သးလၢ တၢ်ဒုးပျီပဖးလဲၢ်ကၠံလၢအဝဲတအိၣ်ဒီးပှၤကညီနီတဂၤ ဘၣ်အိၣ်ထဲတၢၢ်အိၣ်ထဲ ဆၣ်ဖိကီၢ်ဖိတမ့ၢ်ဘၣ်မ့ၢ်နီၤ အဃိသတးန့ၣ်ဒီး အဝဲ မၤသးကဲန့ၣ်မ့ၢ်နီၤ အဃိသတးန့ၣ် အဝဲတၢ်ဒုးလၢ Gaza ပူၤ ပတဲဒုးဖဲ တၢ်ကဆူး street ခဲန့ၣ်အပူၤန့ၣ် တၢ်လီၢ်တလီၢ်န့ၣ်န့ၣ်ဒီး အိၣ်ဒီးပှၤအၢ အိၣ်ဒီး hostage အိၣ်ဒီး သုးခးလိာ်သးဖဲန့ၣ်မ့ၢ်ဧါ အဃိန့ၣ်ဒီး အဝဲန့ၣ်လဲၤသးတသ့ဘၣ်လၢနကဒုးဝဲဒၣ် ဘၣ်ဒိဝဲဒၣ်ပှၤဟီၣ်ခိၣ်ဖိခွဲးယာ်နီတစဲးဘၣ် တဘၣ်သံဝဲဒၣ်ပှၤကညီတဂၤန့ၣ် တညီဘၣ် အဃိသတးန့ၣ်ဒီး တဘျီတခီၣ်ယဆိကမိၣ် UN နာ်က့ အပျုၢ်ဘၣ်ယၤအိၣ်တလိၣ်က့ တမ့ၢ်လၢယတဲနၤဘၣ်နီၤ အဃိဒီး နမ့ၢ်လဲၤဒွးဝဲဒၣ်ပှၤဟီၣ်ခိၣ်ဖိခွဲးယာ် ဖိသၣ်ခွဲးယာ် ပိာ်မုၣ်ခွဲးယာ် နလိၣ်ဒုးဒၣ်ဝဲလဲၣ် မ့ၢ်ယၤ နလိၣ်လဲၤဒုးဝဲလဲၣ် နလဲၤဒုးတၢ်ကမၣ်လဲၣ်လဲၣ်လဲၣ် နမ့ၢ်သးလဲၤကွၢ်မတၤဒုးအခွဲးယာ်ကျါ နလဲၤခးတၢ်ကမၣ်လဲၣ်လဲၣ်လဲၣ် အဘၣ်တအိၣ်နီတထံၣ်မ့ၢ်ယၤ လၢန့ၣ် အံၣ်စရ့လးဒုးဒီး ဒွးသးဒုးတၢ်လၢသးထံကီၢ် ပှၤကလုာ်ဂီၢ်သးဒီး အနီၢ်ကီၢ်န့ၣ် Hamas န့ၣ် ကမၤလၢအပျိာ်ယ့ တၢ်မ့ၢ်သး Hamas န့ၣ် တနၢၤတၢ်ဘၣ်နီၤ တနံၤ October 7 သီန့ၣ်ဒၣ် အဂၤ 1000 ဘျဲၣ် အံၣ်စရ့လးဘျးဖဲန့ၣ်မ့ၢ်ယၤ သံ ဂၤ 1000 ဘျဲၣ်လီၤနီၤ သံဖဲန့ၣ် အနီၢ်ကီၢ်န့ၣ် ကမၤဝဲဒၣ်အါန့ၢ်န့ၣ် မၤဝဲတန့ၢ်ဘၣ်ဟီနီၤ နီၢ်ကီၢ်န့ၣ် Hamas န့ၣ် အဲၣ်ဒိးမၤသံဝဲဒၣ်မၤလီၤတူာ်စ့ၢ်ကီးဝဲဒၣ် အံၣ်စရ့လးမၤဝဲအကွဲးတအိၣ်ဘၣ် မၤတသ့မၤတဘၣ်မ့ၢ်ယၤ အနီၢ်ကီၢ်န့ၣ် အဲၣ်ဒိးမၤဝဲကဲလၢအဃိန့ၣ်ဒီး အံၣ်စရ့လးကယါဒါခဲက့ဒီး မနုၤခွဲးယာ်ဘၣ်နၢ်တပၢၢ်လၢၤဘၣ်နီၤ အဃိန့ၣ် သ့ၣ်ညါအံၣ်စရ့လးသ့ၣ်ညါလၢဒုၣ်ဒါအိၣ်ဖဲအံၤ ဒုၣ်ဒါအိၣ်ဖဲန့ၣ် ယကဘၣ်လဲၤ ထံဖိကီၢ်ဖိအိၣ်ဖဲန့ၣ် နသးကညီၤသးကညီၤဘၣ်ဆိ တမ့ၢ်ယထံဖိကီၢ်ဖိဘၣ်မ့ၢ်ယၤ တၢ်နလဲၤပာ်ဖဲန့ၣ် ယဘၣ်လဲၤခးဖဲန့ၣ် သံဝဲန့ၣ်မ့ၢ်ယၤ လဲၤပာ်လၢတၢ်ဆါဟံၣ်ဖီလာ် လဲၤပာ်လၢကၠိပူၤ လဲၤပာ်လၢရူပူၤဒီး ဘၣ်လဲၤဝဲန့ၣ်မ့ၢ်ယၤ သ့ၣ်ညါမ့ၢ်တၢ်ဆါဟံၣ်န့ၣ် လဲၤဒုးတန့ၢ်ဘၣ် ကၠိန့ၣ် လဲၤဒုးတန့ၢ်ဘၣ် သ့ၣ်ညါတၢ်ဟီ နာ်က့ဒီးနလဲၤအိၣ်ခူသူၣ်ဖဲန့ၣ် လဲၤပာ်နတၢ်စုကဝဲၤဖဲန့ၣ် နခးကၠိထီၣ်ယၤဖဲတၢ်ဆါဟံၣ်ပူၤန့ၣ် ယဘၣ်လဲၤဒုးဝဲနၤန့ၣ်မ့ၢ်ယၤ အဃိသတးန့ၣ် အဝဲတၢ်န့ၣ် တခါန့ၣ်လၢပဘၣ်ကနၣ်စ့ၢ်ကီး နီၢ်ကီၢ် UN န့ၣ် အကနၣ်ဝဲဒၣ် ယဆိကမိၣ်သးတကနၣ်တမ့ၢ်ဘၣ် နာ်က့ဒီး UN နာ်က့ ဒ်သိးတဲန့ၣ် အဝဲသ့ၣ်န့ၣ် ဘၣ်မၤတၢ်ဖံးတၢ်မၤ မ့ၢ်တမၤတၢ်နီတမံၤလၢၤဝဲဒၣ် လၢအိၣ်ဝဲလၢ UN မ့ၢ်ယၤ ခီပညီအိၣ်က့ဘၣ် အဃိသတးန့ၣ်ဒီး UNSC န့ၣ် တဲဝဲဒၣ်ကဲန့ၣ် ခံကပၤလၢာ်န့ၣ် အဝဲဒၣ် အတၢ်ကမၣ်အိၣ်ဝဲဒၣ်လၢ ခံကပၤလၢာ် ဒီးတဲဝဲဒၣ် ဘၣ်ယိၣ်ဝဲဒၣ်ဒိၣ်မးလၢ ပှၤခံကပၤလၢာ်န့ၣ် ကလဲၤဝဲဒၣ်ဆူကွီၢ်မ့ၣ်လၢအမ့ၢ်ဝဲဒၣ် မၤကမၣ်ဝဲဒၣ် criminal crime န့ၣ်လီၤ. Criminal crime န့ၣ်လီၤ. အဝဲန့ၣ်တခါ လၢပတဲဘၣ်န့ၣ်လီၤသးတၢ်ဒုးတၢ်ယၤအဂ့ၢ်ပိာ်ထွဲဒီး UN န့ၣ် ပျဲလီၤဝဲဒၣ်ပှၤ investigate တၢ်တဖုန့ၣ် ဟဲက့ၤကၠီဝဲဒၣ်တၢ်ဂ့ၢ်တၢ်ကျိၤလံာ်ကဘျံးပာ် အဘ့ၣ်200 ဘျဲၣ်နီၤ ဘ့ၣ် 200 ဘျဲၣ်လၢတၢ်ဂ့ၢ်တၢ်ကျိၤလၢပှဲၤလၢ Hamas တခီပၤမ့ၢ်ဂ့ၤ အံၣ်စရ့လးတခီပၤလၢတၢ်ဒုးလၢ Gaza ပူၤန့ၣ်မ့ၢ်လီၤ. အဝဲန့ၣ် ပကလဲၤဝဲဒၣ်ဆူမဲာ်ညါအကတၢၢ်တထံၣ် ဘၣ်ဃးဝဲဒၣ်လၢ ceasefire အဂ့ၢ်နီၤ သမူသကိးသ့ၣ် ယမ့ၢ်တဲတဲ ceasefire ဟဲတၢ်ဘှံးသးကဲလီၤ. ဒီးကဲထီၣ်လိၣ်ထီၣ်သ့တသ့န့ၣ် ပကတဲလိာ်သးဖဲတစဲးဖိ ပကက့ၤ review ကဒါက့ၤဝဲဒၣ် ceasefire မဟါလၢ Joe Biden ဃုထီၣ်ဝဲဒၣ်သၢထံၣ် တၢန့ၣ်နီၤ ပတုာ်ဃုနွံ အံၣ်စရ့လးထုးထီၣ်က့ၤဝဲဒၣ်သုးလၢ ကမျၢၢ်အိၣ်တီၢ် ကမျၢၢ်အိၣ်အလီၢ်နီၤ ဂ့ၤခံ ဒီးဖဲဖဲန့ၣ် တၢ်အီၣ်ကါသ့ၣ် တၢ်မၤစၢၤကါသ့ၣ်ကလဲၤဝဲနုာ်လီၤတနံၤန့ၣ် ခိၣ် 600, 500, 500, 600 မ့ၢ်နီၤ သ့ၣ်တဖၣ်န့ၣ် ဘၣ်ပတုာ်လၢဃုနွံနီၤ ပျဲလီၤဝဲဒၣ် hostage တနီၤ ပှၤတၢ်ဖီၣ်န့ၢ်နီၤ ဘျီပျဲလီၤဝဲဒၣ် Palestine အဃိာ်ဖိလၢအံၣ်စရ့လးအိၣ်န့ၣ်တနီၤမ့ၢ်ဧါ, အဝဲန့ၣ် first step ခံပတီၢ်တပတီၢ် မ့ၢ်ဝံၤမးဒီးခံပတီၢ်တဘၣ်န့ၣ် အံၣ်စရ့လးန့ၣ် ကဘၣ်ထုးဝဲဒၣ်သုးခဲလၢာ် ကဘၣ်ဟးထီၣ်ခဲလၢာ် တဘၣ်အိၣ်လၢၤဘၣ် တဘၣ်ခးတၢ်လၢၤဘၣ် တဘၣ်ဒုးတၢ်လၢၤဘၣ် မ့ၢ်ဧါ, ဟးထီၣ်ခဲလၢာ်ဘျီန့ၣ် ပတုာ်ဝဲဒၣ်တၢ်ဒုးလီၤကၠိလီၤထီၣ် ဘၣ်န့ၣ်လၢ hostage တခီပၤ လၢ Hamas တခီပၤန့ၣ် ပျဲလီၤဝဲဒၣ် hostage ခဲလၢာ်ခဲဆ့နီၤ, အဝဲန့ၣ်န့ၣ် လၢအဃ့ဝဲဒၣ်ခံပတီၢ်ပတီၢ်ဒီး သၢပတီၢ်ပတီၢ်ဒီး ဒ်သိးပတဲန့ၣ်နီၤ ကမၤမူထီၣ်ဂဲၤထီၣ်က့ၤဝဲဒၣ်လၢ Gaza သ့ၣ်တဖၣ်န့ၣ် ကက့ၤဘှီထီၣ်က့ၤ ကက့ၤမၤမူထီၣ်က့ၤ မၤဂ့ၤထီၣ်က့ၤ ဒီးဖဲတၢ်လီၢ်ဖဲန့ၣ်န့ၣ် Hamas တဘၣ်အိၣ်လၢၤဘၣ်, Hamas ခီပညီ အံၣ်စရ့လးထုးကသံးန့ၣ် မ့ၢ်ထဲအံၣ်စရ့လးဘၣ်နီၤ, Hamas သ့ၣ်ဂ့ၤတဘၣ်အိၣ်လၢၤဘၣ် အံၣ်စရ့လးတဘၣ်အိၣ်လၢၤဘၣ် Gaza ပူၤန့ၣ် ကအိၣ်ဘၣ်ထဲပှၤ Palestine မုၢ်ဆ့ၣ်မုၢ်ဂီၤဖိယိယိလၢ ကမၤကအီၣ်ကအိၣ်မူဝဲဒၣ်ဆူမဲာ်ညါဒီး တၢ်ကရၢကရိကလဲၤဝဲန့ၣ်လီၤ မၤစၢၤဝဲဒၣ်န့ၣ်လီၤ. ဒီးကပာ်ထီၣ်ဝဲဒၣ်ပဒိၣ်ပှၢ်လၢအသီမ့ၢ်ယၤဒ်သိးပတဲမဟါန့ၣ် ဒီးပှၤကျဲၤတၢ်နီၤ ပှၤကျဲၤတၢ်န့ၣ် ပှၤအိၣ်လၢခၢၣ်စးမ့ၢ်နီၤ ပှၤလၢအဘၣ်စံၣ်ဝ့ၤဝီၤ ဘၣ်တဲတၢ် တၢ်ဘၢၣ်စၢၤဒ်သိးပတဲဝဲဒၣ် Gaza မ့ၢ်ဂ့ၤ Egypt မ့ၢ်ဂ့ၤနီၤ Jordan မ့ၢ်ဂ့ၤသ့ၣ်တဖၣ်န့ၣ် ဒီးအဝဲဒၣ် Blinken န့ၣ် လဲၤလီၤမ့ၢ်ယၤ အဝဲဒၣ် State of Secretary of USA န့ၣ်နီၤ အမဲရကၤ Secretary န့ၣ် လဲၤလီၤ Blinken န့ၣ်နီၤ ဃိးဝီလံဒီးပတဲန့ၣ် လဲၤဆီၣ်သနံးဝဲလ့ပာ်လ့ပာ်လ့ပာ် ဒီးလၢလီၢ်ခံကတၢၢ်န့ၣ်နီၤ တဲဝဲဒၣ်ကဲလဲၣ်နီၤ ခၢၣ်စးလၢ Hamas လဲၤအိၣ်သကိးဝဲဒၣ် ပှၤလၢအကျဲၤတၢ်ဒ်သိးပတဲ Gaza ဒီးအဝဲ Egypt န့ၣ်နီၤ တဲဝဲဒၣ်ဒ်အံၤ Hamas တခီပၤဒီးကိးဝဲဒၣ်အဖှဲးလၢ PIJ နီၤ Islamic Jihad အအိၣ်ဒီးအတမူတကိးသ့ၣ်တဖၣ်န့ၣ်မ့ၢ်နီၤ တဲဝဲဒၣ်ဒ်အံၤနီၤ Hamas န့ၣ်နီၤ တဲဝဲဒၣ် ဘှီဘၣ်က့ၤဝဲဒၣ် ဘှီဘၣ်က့ၤဝဲဒၣ် detail သ့ၣ်တဖၣ်န့ၣ် ဒီဒူၣ်ညါ လၢအဝဲဒၣ်တၢ်သၢထံၣ်လၢအမဲရကၤဃ့ဝဲ တၢ်သၢထံၣ်လၢ Joe Biden ဃ့ဝဲန့ၣ် Hamas န့ၣ်နီၤ ဘှီဘၣ်ဝဲဒၣ် ခဲလၢာ်လီၤ. ဘှီဘၣ်ဝဲဒၣ်ဘူးကလၢာ်ညါဃၣ်ဃၣ်နီၤ အတစဲးဝဲဘၣ် အတစဲးဝဲဘၣ်လီၤအဃိန့ၣ် အဝဲဘှီဘၣ်ခဲလၢာ်ဘၣ်မၤကဲကဲကဲမး အဝဲသ့ၣ်ကစၢ်က့ၤတဲဝဲဒၣ်လၢ လီၢ်ကီဝဲဒၣ်ကဲအံၤကဲနုာ်မ့ၢ်နီၤ အဃိန့ၣ် လီၢ်ကီတၢ်မနုၤလဲၣ်န့ၣ် ပကတဲနၤလၢ ဘၣ်မနုၤဃိလဲၣ် အဝဲဒၣ် Biden ဃ့ဝဲဒၣ်တၢတပတီၢ်န့ၣ် ceasefire ဃုနွံ ခံပတီၢ်န့ၣ် ပတုာ်ဝဲဒၣ်တၢ်ဒုးလီၤစိၤလီၤထီ မ့ၢ်ယၤတခီခီ Hamas န့ၣ် အဝဲတအဲၣ်ဒိးလဲၤခီဖျိဝဲဒၣ်တၢတပတီၢ်န့ၣ်ဘၣ်. အဝဲမ့ၢ်တူၢ်လိာ်ဘၣ်ဖုးဝဲဒၣ်တၢတပတီၢ်န့ၣ်နီၤ အဝဲဘၣ်ယိၣ်ဝဲဒၣ်လၢ တၢတပတီၢ်န့ၣ် မ့ၢ်ကဲထီၣ်အသးန့ၣ် ceasefire ဃုနွံ မ့ၢ်ဝံၤလီၢ်ခံန့ၣ် ခံပတီၢ်န့ၣ်တအိၣ်ဘၣ်. ခံပတီၢ်န့ၣ်တအိၣ်ဘၣ် ဘၣ်ယိၣ်လၢအံၣ်စရ့လးန့ၣ် တမၤလၢပှဲၤဝဲဒၣ်တၢ်ခံပတီၢ်တပတီၢ်န့ၣ်ဘၣ်အဃိန့ၣ် အဝဲအဆိကမိၣ်ဝဲဒၣ်အသးတနၢၤဘၣ်. အသးတနၢၤဘၣ်အဃိန့ၣ် အဝဲတတူၢ်လိာ်ဝဲဘၣ်. အဝဲမၤဘှီဘၣ်ဝဲဒၣ်အမဲရကၤတၢ်ဃ့သ့ၣ်တဖၣ်န့ၣ် ခိၣ်ကထီၣ်ခိၣ်ကလီၤလီၤန့ၣ် အတၢ်ဃ့န့ၣ် ဃ့ဝဲဒၣ်ထဲတထံၣ်အိၣ်လၢ အံၣ်စရ့လးန့ၣ် ကဘၣ်ဟးထီၣ်ဝဲဒၣ်လၢ Hamas အပူၤန့ၣ် Gaza အပူၤန့ၣ် ခဲလၢာ်ခဲဆ့ ပတုာ်တၢ်ဒုးလီၤစိၤလီၤထီ အတမ့ၢ်ဃုနွံဘၣ် ဒ်သိးပတဲန့ၣ်နီၤ တၢ်ဃုနွံညါန့ၣ် အဝဲတဖုနုာ်ဝဲခိၣ်နူာ်ပူၤဘၣ် အဖဲက့ၤဝဲ ပှၤတအဲၣ်ဒိးလဲၤခီဖျိဝဲဘၣ် မ့ၢ်တအဲၣ်ဒိးမၤထွဲဝဲဘၣ် Hamas န့ၣ် မၤဝဲတဘျီဃီလၢနီၣ်ဂံၢ်ခံတထံၣ်လၢအဝဲဒၣ်အမဲရကၤဃ့ဝဲန့ၣ် အံၣ်စရ့လးဘၣ်ထုးဝဲသုးခဲလၢာ်ခဲဆ့ ပတုာ်ဝဲဒၣ်တၢ်ဒုးလီၤစိၤလီၤထီ ဝဲန့ၣ်သးဝဲနာ်က့န့ၣ် သးမ့ၢ်ဘၣ်ဟ့ၣ်လီၤက့ၤဝဲဒၣ် hostage သးကဟ့ၣ်လီၤခဲလၢာ်ခဲဆ့တဘျီဃီန့ၣ်လီၤ. အဝဲတအဲၣ်ဒိးလဲၤခီဖျိတၢတပတီၢ်ဘၣ် အဲၣ်ဒိးလဲၤခီဖျိတဘျီဃီလၢခံတီၢ်ပတီၢ်လီၤ ဝံၤမး လဲၤဆူသၢပတီၢ်ပတီၢ်န့ၣ်လီၤ. အဝဲန့ၣ်န့ၣ်ဒ်ယံာ်ထီၣ်ဒီး sorry လီၤနီၤ အဝဲန့ၣ် ယမ့ၢ်ကဲအံၣ်စရ့လး ယကတဲနၤဘၣ်ဘၣ်လီၤနီၤ ပှၤသံန့ၣ်ထံဖိကီၢ်ဖိတမ့ၢ်ယၤဘၣ် ယမ့ၢ်ကဲအံၣ်စရ့လး ယခးလဲၤကူၣ်လဲၣ်နီၤ ဘၣ်မနုၤဃိလဲၣ် တၢ်တမ့ၢ်အံၣ်စရ့လးဃ့ဝဲ ပှၤပာ်ပှၤဃ့ဒၣ်လၢအမဲရကၤမ့ၢ်ဧါ ပှၤဃ့ဒၣ်လၢ Joe Biden အမဲရကၤဒီး ပှၤတူၢ်လိာ်တၢ်ဟီဒ်န့ၣ်လၢအဝဲ UNSC မ့ၢ်ဧါ အဃိ UNSC မ့ၢ်နီၤ United States အဝဲဒၣ် Security Council န့ၣ်မ့ၢ်ဧါ အဃိသတးဒီး ပှၤလၢအကဘၣ်တူၢ်လိာ်တၢ်န့ၣ် အိၣ်ဒၣ်အံၣ်စရ့လးဒီး Hamas န့ၣ်လီၤ. အံၣ်စရ့လးဒီး Hamas န့ၣ်လီၤ. အံၣ်စရ့လးန့ၣ် ဘၣ်မနုၤဃိလဲၣ် တဲဝဲဒၣ်တၢတၢတထံၣ်လၢ Joe Biden ဃ့ဝဲဒၣ် ceasefire ဃုနွံန့ၣ် အကစၢ်တဲဝဲဒၣ် တၢ်ခါန့ၣ် မ့ၢ်ကဲထီၣ်သးဒ်ကသ့ဒံး မ့ၢ်ဧါ မ့ၢ်ကဲထီၣ်သးဒ်ကသ့ဒံး တၢ်မၤလၢအဝဲဒၣ်ခံပတီၢ်တပတီၢ်လၢ အဝဲဒၣ်ထုးထီၣ်ဝဲဒၣ်သုးလီၤစိၤလီၤထီ ပတုာ်ဝဲဒၣ်ဒုးလီၤစိၤလီၤထီ တချုးဒံးဝဲဒၣ်လၢ Hamas သံဝဲဒၣ်ခဲလၢာ်ခဲဆ့ဘၣ်န့ၣ် တၢ်တခါန့ၣ် တကဲထီၣ်သးတသ့ဘၣ်. အဃိန့ၣ် Hamas န့ၣ် သ့ၣ်ညါဆိဝဲဒၣ်လၢအံၣ်စရ့လးန့ၣ် တတူၢ်လိာ်ဝဲဒၣ် တၢ်ပတုာ်ဝဲဒၣ်တၢ်ခးသ့ၣ်တဖၣ်လီၤစိၤလီၤထီဘၣ်အဃိန့ၣ် အဝဲတအဲၣ်ဒိးလဲၤမၤကွၢ်စးအသးလၢနီၣ်ဂံၢ်တၢတထံၣ်န့ၣ်ဘၣ်. အဝဲလဲၤတဘျီဃီလၢနီၣ်ဂံၢ်ခံ ဘၣ်ဒီးဘှီဘၣ်က့ၤဝဲဒၣ်အဃိဒီး တၢ်ကဲဘျုးကဲဖှိၣ်န့ၣ် က့ၤထဲအကစၢ်အိၣ်လဲၤလဲၤလီၤ. ဒီးယကနၣ်လဲၤကနၣ်က့ၤဃ့ဃ့ဃ့လၢ Joe Biden အတၢ်ဃ့တၢ်တဘျီညါက့ၤ ယကွၢ်လဲၤကွၢ်က့ၤ တၢ်ကဲဘျုးလၢအံၣ်စရ့လးတအိၣ်နီတမံၤ သုဝဲသုကနၣ်မၤသးလၢ ယကနၣ်လီၤဘၣ် တၢ်ကဲဘျုးလၢအံၣ်စရ့လးအိၣ်နီတမံၤဘၣ်နီၤ. တထံၣ်ဒီးတထံၣ်အသိးလၢပတဲန့ၢ်လိာ်သးမ့ၢ်ကအု ပ repeat ဝဲဒၣ်မ့ၢ်ကအုန့ၣ်မ့ၢ်နီၤ. တၢ်ကဲဘျုးလၢအံၣ်စရ့လးတအိၣ်နီတမံၤဘၣ်နီၤ. အံၣ်စရ့လးဒုးတၢ်ခဲခဲအံၤန့ၣ် တၢ်ကဒုးသံဝဲဒၣ် Hamas ခဲလၢာ်လီၤနီၤ. တၢ်ဒုးကယံာ်ထဲလဲၣ်ထဲလဲၣ် တၢ်ကဒုးတုၤလၢ Hamas တအိၣ်နီတဂၤလၢၤဘၣ်. အဝဲန့ၣ်အံၣ်စရ့လးအတၢ်တိာ် ဒီးခဲခဲအမဲရကၤဟဲဃ့ထီၣ်န့ၢ်အီၤကဲန့ၣ်ဘျီဒုဒီး အံၣ်စရ့လးန့ၣ် ကဘၣ်ပတုာ်ကွံာ်ဝဲဒၣ်တၢ်ဒုးလၢ no reason လီၤနီၤ. အဃိန့ၣ် တၢ်လၢအဝဲ အကကဲဘျုးန့ၣ် ကကဲဘျုးတခါလၢ hostage အဂီၢ်လီၤ. မ့ၢ်က့ၤကွၢ်လၢအံၣ်စရ့လးတခီပၤန့ၣ်မ့ၢ်နီၤ ဘၣ်သ့ၣ်သ့ၣ်လၢအံၣ်စရ့လးမ့ၢ်မၤထွဲခဲလၢာ်ခဲဆ့ တဒုးတၢ်လၢၤဘၣ် ထုးဝံၤသုးခဲလၢာ် ဒီးပှၤကပျဲ hostage ခဲလၢာ်အိၣ်တဲန့ၣ်ဒီး ပှၤ hostage သ့ၣ်တဖၣ်န့ၣ် ကထူၣ်ဖျဲးဝဲဒၣ် ဘျ့ဘျ့ဆှီဆှီခဲလၢာ်ခဲဆ့န့ၣ် တခါဧိၤန့ၣ်လီၤ. ယထံၣ်လၢတၢ်ဂ့ၤတၢ်ကဲဘျုးန့ၣ် အိၣ်တခါန့ၣ်လီၤ. နာ်က့တၢ်ကဲဘျုးန့ၣ် တမ့ၢ်ဝဲဒၣ်အံၣ်စရ့လးအဂီၢ်ဘၣ်. ဘၣ်ဆၣ်သနာ်က့လၢဖဲပှၤဖီၣ်ဝဲန့ၣ် အိၣ်ထဲကျဲန့ၣ် အံၣ်စရ့လး အထံဖိကီၢ်ဖိအိၣ်က့ၤ အသုးအိၣ်က့ၤ အဃိသတးန့ၣ်ဒီး တၢ်တဂ့ၢ်တခါန့ၣ်လီၤမ့ၢ်နီၤ. မ့ၢ်လၢအဂၤန့ၣ် တလီၤဆီဒီးအံၣ်စရ့လးဆူတၢ်ဒုးဘၣ်မ့ၢ်ဧါ. တၢ်ဒုးတၢ်လါပှဲၤပှဲၤအံၤမ့ၢ်ဧါ ပအိၣ်အိၣ်ဒီးပှၤမၢနထုးသုးခဲလၢာ် ပတုာ်တၢ်ဒုး မၤက့က့ ပှၤဟဲတဲလီၤနၤ မၤက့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  နကမၤထွဲညီကဒၣ်ဒုး တသ့ဘၣ်. ယဆိကမိၣ်သးလၢတညီဘၣ်မ့ၢ်တခါန့ၣ် အဃိန့ၣ် ပှၤကျဲၤတၢ်တရၢန့ၣ် ကျဲၤလဲၤလိၤ ဒီးအဘူးကကဲထီၣ်လံဒီး Hamas ကီၢ်ဒုဒီး အဝဲလဲၤဆီတလဲကဒီးဝဲဒၣ် detail သ့ၣ်တဖၣ်န့ၣ် တလီၤကီဝဲဒၣ် ceasefire လီၤကီတဘျီဃီလၢ မၢဒီးအံၣ်စရ့လးနီၢ်စိၤဒီး ခုၣ်ခုၣ်ဖိညီညီဖိန့ၣ် မ့ၢ်အဆိကမိၣ်မနုၤလဲၣ်နီၤ. အဃိန့ၣ် Blinken နီၤ အဝဲဒၣ် United States Secretary တဲဝဲဒၣ်လၢ Hamas အတၢ်ဆီတလဲဝဲဒၣ် detail တၢ်ဃံသ့ၣ်တဖၣ်န့ၣ်နီၤ တဲဝဲဒၣ်တဘှါရှဲတၢ်ဂံၢ်ဘၣ်အမဲာ်ညါန့ၣ်နီၤ မၤဝဲဒၣ်တၢ်အိၣ်သးန့ၣ် နးန့ၢ်အလီၢ်ဒံး အမ့ၢ်တၢ်ဒ်ယတူၢ်လိာ်တၢ်ဃီနီၤ တၢ်ပှၤခိၣ်ပှၤနၢ်ကတိၤတၢ်ဒီး ယကနၣ်ထွဲအခံ အမ့ၢ်ကစီဒီ ဒီးမ့ၢ် ပှၤအမဲရကၤဃ့ထီၣ်န့ၢ်နၤဒီး အံၣ်စရ့လးကနၣ်ဝဲ တၢၢ်ပတီၢ်န့ၣ် ဘၣ်သ့ၣ်သ့ၣ်ကစးထီၣ်ဝဲဟီဒီးမ့ၢ်ယါ ဒီးလိၣ်ဂ့ၤလၢ Hamas ဒူၣ်န့ၣ်ဒီး အတမူတကိးတရၢန့ၣ် ဒီး Islamic Jihad တရၢန့ၣ် က့ၤဆီတလဲဒီး ဃ့ဒီးဝဲဒၣ်လၢတၢ်ပတုာ်လီၤစိၤလီၤထီ တမ့ၢ်ဝဲဒၣ်လၢ ceasefire ဘျီ အဘျီန့ၣ်ယံၤကဒီး အဃိန့ၣ် Blinken ဝဲဒၣ်န့ၣ် တၢ်ဃ့တခါဒီး ကဲထီၣ်သးကီဒိၣ်မးနီၤ ကဲထီၣ်သးတသ့ဘၣ် ကဲထီၣ်သးတညီဘၣ် ဘၣ်မနုၤလဲၣ်န့ၣ် တၢ်ဃ့သ့ၣ်တဖၣ်အံၤန့ၣ်န့ၣ်နီၤ အဝဲဒၣ်တမ့ၢ်တၢ်လၢအကမၤစၢၤလီၤဝဲဒၣ်တၢ်ဂ့ၢ်ကီ ဒီးလၢပှၤကျဲၤတၢ်သ့ၣ်တဖၣ်န့ၣ် ကျဲၤတၢ်ကညီထီၣ်အဂီၢ်ဘၣ်နီၤ အဝဲဒၣ်မၤကီမၤခဲထီၣ်ဝဲဒၣ်ကျဲသ့ၣ်တဖၣ်လၢပကဘှါရှဲတၢ်န့ၣ် နးန့ၢ်ဒံးအလီၢ်န့ၣ်လီၤ. အဝဲတဲဝဲဒၣ်ကဲန့ၣ် ဒီးလၢ Hamas အခိၣ်အနၢ်န့ၣ် တဲဝဲဒၣ်ကဲလဲၣ် အတဲဆါဝဲဒၣ် Blinken မ့ၢ်နီၤ အဝဲဒၣ် Secretary America န့ၣ်နီၤ တဲဆါဝဲဒၣ်ကဲလဲၣ် တဲဝဲဒၣ် Blinken န့ၣ် တဲဝဲဒၣ် အတၢ်မၤထီၣ်အသးန့ၣ် လီၤဂာ်လၢအကဲအံၣ်စရ့လးအကီၢ်ခိၣ်တဲဝဲဒၣ် အတလီၤဂာ်မးလၢအကဲတၢ်ခိၣ်တၢ်နၢ်လၢအမဲရကၤတဲဝဲဒၣ် ဟဲလီၤတဘျီဘျီကျဲၤတၢ် ဟဲလီၤတဘျီကျဲၤတၢ်န့ၣ် တၢ်ဘၣ်ဘျုးဘၣ်ဖှိၣ်န့ၣ် အတၢ်ဒ့ခံဃီၤဝဲဒၣ်လၢအံၣ်စရ့လးအိၣ်ပာ်လဲၤလဲၤလီၤတဲဝဲဒၣ်နီၤ အတၢ်ကျဲၤတၢ်န့ၣ် တမ့ၢ်မ့ၢ်လီၤဂာ်လၢအမဲရကၤခိၣ်နၢ်တၢ်ကျဲၤဝဲဒၣ် လီၤဂာ်လၢအံၣ်စရ့လးအကီၢ်ခိၣ်တၢ်ကျဲၤအီၤတဲဝဲဒၣ် အတၢ်ဒ့ခံလီၤလၢအံၣ်စရ့လးအိၣ်ခိးပာ်န့ၣ် မၤမၤလီၤမ့ၢ်နီၤ တၢ်ဘျုးတၢ်ဖှိၣ်န့ၣ် အိၣ်ထဲအံၣ်စရ့လးအိၣ်လီၤတဲဝဲဒၣ် တအိၣ်လၢသးအိၣ်နီတပၤဘၣ် အဃိသတးန့ၣ် အဝဲန့ၣ် ceasefire နီတမူတကိးနီၤ တညီဘၣ် တညီဘၣ်အဃိန့ၣ် လၢအံၣ်စရ့လးဆဲးထူလဲၣ်ကိၣ်နီၤ ကိးမုၢ်နံၤလီၤ တလိၣ်တဲလၢဂ့ၢ်လၢၤဘၣ် မ့ၢ် helicopter ယူၤဝ့ၢ်ဂီၤ ကဘီယူၤယူၤဝ့ၢ်ဂီၤခးလီၤခုၣ်ထီၣ် အဃိသတးန့ၣ်ဒီး အဝဲန့ၣ်န့ၣ်ဒီး ယက့ၤဆိကမိၣ်က့ၤဒီး တၢ်ခါအံၤဘၣ်တဲကဲလဲၣ် ယတဲက့ၤတဘၣ်လဲၣ်လဲၣ် Hamas တဒူၣ်အံၤနီၤ ပှၤသံန့ၣ် နထံဖိကီၢ်ဖိဝဲသံကိးမုၢ်နံၤမ့ၢ်ယါ နတဲသံအီၤသံယဲသံ တၢ်မၤစၢၤဒ် နထံၣ်ဒီးမ့ၢ်ယါ နအဲၣ်ဒိးဟံးတၢ်နၢၤလၢ နဒုးတၢ်တနၢၤဘၣ်နီၤ ကဆီၣ်သနံးဝဲဒၣ်ကီၢ်ဂၤ ဒီးကီၢ်ဂၤဒ်သိးပတဲန့ၣ် ကီၢ်ဂၤမ့ၢ်ကရၢကရိအမတၤလၢဆီၣ်သနံးအံၣ်စရ့လး အံၣ်စရ့လးရံးဘၣ်အကျိာ်ခးလဲၤကူၣ်က့ၤက့ၤနီၤ ကိးမုၢ်နံၤဒဲးန့ၣ်လၢ Gaza ပူၤန့ၣ်နီၤ helicopter လဲၤတၢၤလီၤတၢ် သံကိးမုၢ်နံၤလီၤ တအိၣ်လၢအိၣ်တၢ်မၤအိၣ်ဒၣ်လၢသံအါသံစှၤလီၤမ့ၢ်နီၤ အဃိသတးန့ၣ်ဒီး ယတဲက့ၤလၢဂၤယတဲသံလၢၤဘၣ် ယဲဒၣ်ယဘၣ်တဲထွဲက့ၤခံလီၤလၢ တၢ်ကီတၢ်ခဲမ့ၢ်အိၣ်ဘၣ်ပၢအမ့ၢ် Hamas အခိၣ်တဂၤနီၤ တၢ်ကီတၢ်ခဲမ့ၢ်အိၣ်နၤဘၣ်ဘၣ်လၢနပတုာ်တၢ်ခး နအဲၣ်ဒိးဝဲဒၣ်ပတုာ်တၢ်ခးတသ့ဘၣ်န့ၣ်ဒီး မၤနီၤ အံၣ်စရ့လးကလဲၤဒုးထီၣ်ဝဲဒၣ် Palestine ထံဖိကီၢ်ဖိန့ၣ် သံထဲပှၤ Palestine ဒီးမ့ၢ်ယါ မ့မ့ၢ်လၢအဝဲဒၣ်အံၣ်စရ့လးတသံနီတဂၤလၢ အံၣ်စရ့လးထံဖိကီၢ်ဖိအိၣ်အံၤဆံးဆံးလၢကီၢ်မ့ၢ်ယါ အဃိန့ၣ်ဒီး နဘၣ်ဆိကမိၣ်ယဲနီၤ တနၢၤတၢ်ဘၣ်ဒီးအဲၣ်ဒိးနၢၤအီၣ်တၢ်လၢကျဲညီညီဖိကဲန့ၣ်ဒီး အံၣ်စရ့လးတပျဲနၤဘၣ်နီၤ အဝဲန့ၣ်န့ၣ် တၢ်တခါန့ၣ်နီၤ အဃိန့ၣ် ပှၤလၢအဆိကမိၣ်တၢ်ဘၣ်ဒီး ဆိကမိၣ်ကဘၣ်လီၤဘၣ်ဃးလၢအဝဲဒၣ်အမဲရကၤတၢ်ဃ့န့ၣ် ကဒၣ်လဲာ်နာ်က့ၤတၢ်ကဲဘျုးလၢအံၣ်စရ့လးကီၢ်အိၣ်နီတမံၤဘၣ် ကအိၣ်တခါလၢလၢပှၤ hostage ဖိသ့ၣ်တဖၣ်န့ၣ် ကထူၣ်ဖျဲးထီၣ်တခါလီၤ မ့ၢ်က့ၤကွၢ်က့ၤန့ၣ် လီၤတလီၤဆီဒီး အံၣ်စရ့လးမ့ၢ်တူၢ်လိာ်ဝဲတလီၤဆီဒီး အံၣ်စရ့လးစူၤတၢ်ဒုးဘၣ်မ့ၢ်ဧါ ဒုးဒုးဒုးတၢ် ပှၤမ့ၢ်နပတုာ်နပတုာ်ညီညီကၢ်ကံၤ ဒ်သိးလၢကန့ၢ်ဘၣ် hostage အဝဲန့ၣ်တမ့ၢ်ကျဲလၢအံၣ်စရ့လးကဘၣ်မၤဘၣ်နီၤ အဝဲန့ၣ်ပတဲဘၣ်န့ၣ်လီၤသး ceasefire ဒုးတကဲထီၣ်ဒံးဘၣ် ဒီးဘူးကကဲထီၣ်ဘၣ်ဆၣ်သနာ်က့ဒီး Hamas သ့ၣ်တဖၣ်န့ၣ် ဆီတလဲကဒီးဝဲဒၣ် detail သ့ၣ်တဖၣ်န့ၣ် ယံာ်ထီၣ်ကဒီး ဒ်သိး Blinken တဲဝဲဒၣ်မ့ၢ်နီၤ တမၤညီထီၣ်ဘှီထီၣ်ဝဲဒၣ်တၢ်ဂ့ၢ်ကီဘၣ်နီၤ မၤကီမၤခဲထီၣ်ဝဲဒၣ်ကျဲသ့ၣ်တဖၣ်လၢပကဘှါရှဲတၢ်ဂ့ၢ်ကီန့ၣ်လီၤ. အဝဲန့ၣ်တခါ တဟါညါအံၤ ပတဲလိာ်သးဖုၣ်ကိာ်ဘၣ်ဃးလၢအံၣ်စရ့လး တၢ်ကစီၣ်တၢ်ပိာ်ထွဲဒီးအဝဲဒၣ် UN တၢ်ကရၢကရိမနုၤမတၤသ့ၣ်တဖၣ်န့ၣ်ဒီး တၢ်ဒုးတၢ်ယၤက့ၢ်အဂီၢ်န့ၣ်လီၤ. ယစံးဘျုးစံးဖှိၣ်ဒီးပှၤကိးဂၤဒဲး လၢကနၣ်ဝဲဒၣ်တၢ်ကစီၣ်တဟါညါအံၤ တၢ်ဘျုးဒိၣ်မးလီၤ. ပှၤလၢ subscribe ယၤ ဒီးပှၤလၢမ့ၢ်တ subscribe ဘၣ်န့ၣ် ဝံသးစူၤ ဟ့ၣ်ဂံၢ်ဘါစ့ၢ်ကီးဝဲဒၣ် subscribe ဖိတတိၤ တူၢ်လိာ်ဒိလၢဖိသူသူဖိ တၢ်ကစီၣ်မ့ၢ်ဟဲလီၤသုတလဲၤပူၤသုဒ်န့ၣ်လီၤ. ဟါလၢဂ့ၤ နၤလၢဂ့ၤ ဒီးလၢတၢ်လီၢ်လၢအဂၤန့ၣ် ဂီၤလၢဂ့ၤ တၢ်ဘျုး.